အတဲလီၤသးလၢအကဲပှၤကညီ ထံကလၢနီၣ်တယၢ်လိၤကဲဒၣ်ပယီၤနီၣ်တယၢ်တခါန့ၣ် လၢအတၢ်ဆၢထၢၣ်လၢကညီကလုာ်အဂီၢ်ဒီတကလုာ်ကဲဘျုးန့ၢ်တၢ်ထူၣ်ဖျဲးတအိၣ်ဘၣ်. အဝဲဘၣ်ကးဝဲခံကပၤလၢာ်လီၤ. အဝဲကဲလၢကညီဖိတဂၤ, ကညီဖိခၢၣ်စးတဂၤ, နာ်က့လၢတၢ်ဖီခိၣ်လၢအဟ့ၣ်လီၤတၢ်ကလုၢ်ဟီန့ၣ် တမ့ၢ်ကီၢ်သူလ့ၤကလုၢ်ဘၣ်, တမ့ၢ်ဝဲဒၣ် KNU ကလုၢ်ဘၣ်ဟီဒီး ပတဲသ့လီၤ. KNU သုးန့ၣ် လါလဲတအိၣ်ဘၣ်, BGF လါလဲအိၣ်ဒ်မ့ၢ်ကဲဒုး တၢ်မ့ၢ်ဘၣ်ဃုထၢဒုးလၢ နကဲပှၤကညီဖိတၢ်ဒုး မ့ၢ်ကွၢ်တၢ်ကျိၣ်စ့ဖိဒုး နဘၣ်မၤဝဲလၢ တၢ်တပၤလၢအဝဲ တၢ်န့ၣ် ဘၣ်ဆၣ်က့လၢတၢ်သနူထူသနူ လၢနမ့ၢ်အဲၣ်နပှၤကလုာ် နအဲၣ်နထံနကီၢ်ဒုး နကဘၣ်ကွၢ်လၢ KNU ဘၣ်. သုးခိၣ်ဆံၣ်သူးန့ၣ် အကဲပှၤကညီ အတဲပှၤကညီကျိာ်, အတဲလီၤသးလၢအကဲပှၤကညီ, ဘၣ်ဆၣ်သနာ်က့န့ၣ် အဆ့ကၤတစဲးတဘ့ၣ်န့ၣ် အဆ့ကၤနီၣ် ဆ့ကၤလၢနီၣ်တယၢ်လိၤကဲဒၣ်ပယီၤနီၣ်တယၢ်တခါန့ၣ် နဆိကမိၣ် မုၢ်ခီဆူမဲာ်ညါန့ၣ် ဆိကမိၣ်အဝဲကဟဲက့ၤထီၣ်သးတုၤလၢ KNU သ့ၣ်အကဲသးသ့ယၤန့ၣ် မ့မ့ၢ်လၢအနီၢ်ကစၢ်တဂၤဒီး ပှၤအါဂၤထံၣ်ဝဲဟီဒုးန့ၣ် အကဲထီၣ်သးတသ့ဘၣ်. အနီၢ်ကစၢ်တဂၤဒၣ် နာ်က့လၢတၢ်မၤသကိးတၢ်အဖီခိၣ်လၢနကွၢ်က့ၤတနံၤဘၣ်တနံၤ တဘျီဘၣ်တဘျီန့ၣ် လၢကျဲလၢပတထံၣ်ဘၣ်န့ၣ် တဘျီတခီၣ်န့ၣ် ယနၢ်ဟူဘၣ်န့ၣ်မး အဝဲဒၣ် သုးခိၣ်ဆံၣ်သူးန့ၣ် အကဲလဲၣ် အကဲဝဲလၢ တဘျီတခီၣ်န့ၣ် အကဲဝဲဒၣ်ခီပညီန့ၣ် တၢ်ပီးတၢ်လီတခါလၢအကဲဘျုးလၢပှၤကညီဖိအဂီၢ်န့ၣ် အိၣ်ယံၤနၤ. တၢ်ခါန့ၣ်ဟီန့ၣ် ပတမ့ၢ်ပတဲဂ့ၤဘၣ် တမ့ၢ်ဘၣ်. နတဲဂ့ၤဝဲညီမ့ၢ် တဲဂ့ၤတမ့ၢ်ဘၣ်. အခီပညီန့ၣ် ယတဲနၤယပျံၤတခါလၢနမ့ၢ်တဲဂ့ၤ ပှၤဆံၣ်သူးနတဲဂ့ၤ မ့ၢ်တဲမ့ၢ်အီၤလၢနတဲဂ့ၤလီၤ. တဲဂ့ၤမ့ၢ်ဘၣ် အဲၣ်ဒိးပာ်ဖျါန့ၣ် အခီပညီန့ၣ် မ့ၢ်ကွၢ်က့ၤလိၤလိၤန့ၣ် လၢအတၢ်ဆၢထၢၣ်လၢကညီကလုာ်အဂီၢ်ဒီတကလုာ်ကကဲဘျုးန့ၢ်တၢ်ထူၣ်ဖျဲးတအိၣ်ဘၣ်. လိၤလိၤလီၤလီၤန့ၣ် နာ်က့လၢတၢ်မၤသကိးတၢ်အဖီခိၣ်န့ၣ် တဘျီတခီၣ်န့ၣ် အဝဲ အီၤန့ၣ် အဝဲကဲသိးသ့ပီၣ်လဲၣ်လီၤ. မ့ၢ်ဧါ, သ့ပီၣ်လဲၣ်န့ၣ် ကဘီမ့ၢ်လဲၤလီၤဒီး အဝဲအီၣ်ညၣ်လ့တပၤ, ကဘီမ့ၢ်ဟဲက့ၤဒီး အဝဲအီၣ်ညၣ်လ့တပၤ, အဝဲဘျုးသးဟီန့ၣ် အဝဲဘျုးသးန့ၣ် အဝဲဘၣ်ကးဝဲခံကပၤလၢာ်လီၤ. အဝဲကဲလၢကညီဖိတဂၤ, ကညီဖိခၢၣ်စးတဂၤ, နာ်က့လၢတၢ်ဖီခိၣ်လၢအဟ့ၣ်လီၤတၢ်ကလုၢ်ဟီန့ၣ် တမ့ၢ်ကီၢ်သူလ့ၤကလုၢ်ဘၣ်, တမ့ၢ်ဝဲဒၣ် KNU ကလုၢ်ဘၣ်ဟီဒီး ပတဲသ့လီၤ. အမ့ၢ်တဲလီၤအသးလၢ လဲၤကနၣ်ဖုမုၢ်ဂၤကလုၢ် ဖုမုၢ်ဂၤကလုၢ်နာ်က့ အဝဲဒၣ်အတကဲဝဲလၢခီပညီန့ၣ် အတၢ်ဖံးတၢ်မၤန့ၣ် တဖျါထီၣ်လၢအကမၤဘျုးတၢ်လၢ ခီပညီန့ၣ် သူၣ်ထီၣ်ပှၤကညီတၢ်ခွဲးတၢ်ယာ် သူၣ်ထီၣ်ပှၤကညီထံကီၢ်ဟီဒီး ပတထံၣ်ဒံးဘၣ်. နာ်က့ဟီဒီးလၢ တၢ်ဖးလၢ်လၢတၢ်အိၣ်သးအကတီၢ်အံၤခီဒ်န့ၣ် နမ့ၢ်ကွၢ်က့ၤကစုကစုန့ၣ်မ့ၢ် အဝဲဒၣ်အလဲၤမၤသံဒၣ်သ့ၣ် အလဲၤထီၣ်ဒုးဒၣ်သ့ၣ် BGF ဟဲဒွဲၣ်ပှၤတဝီသ့ၣ် နာ်က့တအၢန့ၢ်ပယီၤဘၣ် ပတဲသ့, နာ်က့သ့ၣ်ဟီဒီး တဂ့ၤန့ၢ်ပယီၤဘၣ်ဟီဒီး ပတဲသ့လီၤ. အတၢ်တလီၤဆီယဲၢ် ဘဲတစံး ပယီၤဒၣ်ဒီး အဝဲန့ၣ် အကဲပယီၤဂံၢ်တခါ နာ်က့သ့ၣ်ဟီဒီး အဘျုးသးယၢ်ခီယၢ်ခီ ဒီးက့ၤနဘၣ်သ့ၣ်ညါတခါန့ၣ် အဝဲဒၣ် ခီပညီန့ၣ် အဝဲမ့ၢ်ကဟဲတဲ KNU လၢ အဝဲမ့ၢ်ကဟဲတဲဝဲဒၣ်လၢ ဖုဧၢ, အဝဲဒၣ်ပယီၤတဖုဒ်မၤကဲအံၤကဲအံၤကဲအံၤလီၤ, အဝဲပဘၣ်မၤကဲအံၤကဲအံၤနၤဧၢ, အဝဲကန့ၢ်တၢ်ကစီၣ်အိၣ်လိၣ်လိၣ်ဧါသ့ၣ် အဘၣ်တကးအိၣ်ယံၤဒီးအပျဲၢ်ဒီဒူၣ်မ့ၢ်ဧါ, မ့ၢ်ဒီး အဝဲကဘၣ်မၤနၤလီၤအသးလၢယတပၤယံၤ, အဝဲကဘၣ်မၤနၤလီၤအသးလၢနတပၤယံၤ, အဃိန့ၣ် အကလီကလီနလဲၤအိၣ်လီၢ်နအိၣ်နတမူဘၣ်, နအိၣ်နမူတသ့ဘၣ်, အဘၣ်မ့ၢ်ပှၤတဂၤလၢ ခံကပၤလၢာ်န့ၣ် အဝဲထံဝဲန့ၢ်ခံကပၤလၢာ်, ဘၣ်မနုၤဃိလဲၣ် လၢကညီဖိကတဂၤခၢၣ်စးန့ၣ် အဝဲဘၣ်ဆၢထၢၣ်ဝဲသ့သ့ဘၣ်ဘၣ် ဒီးလၢ အဝဲဒၣ်ပယီၤ အစုကဝဲၤအဂီၢ်န့ၣ် ယကတဲလီၤထံၣ်ဒီး မ့ၢ်ဃိလဲၣ် နတဲလီၤချံမ့ၢ်လဲၣ် လဲၤကဲ မ့ၢ်ချံမ့ၢ်လဲၣ် လဲၤကဲ, ခီပညီကဲပှၤလၢဟ့ၣ်အီၤစ့အိၣ်ဒုးကဲဝဲဒၣ်လၢအဝဲလါလဲန့ၣ်တန့ၢ်ဝဲဒၣ်ပယီၤ မုၢ်တနံၤလၢဒိ Russia မ့ၢ်ဟ့ၣ်အီၤစ့မ့ၢ်ဂ့ၤ တရူးမ့ၢ်ဟ့ၣ်အီၤစ့မ့ၢ်ဂ့ၤ ဆိကမိၣ်အကလဲၤလၢပှၤတဖၣ်န့ၣ်သး လဲၤဝဲဒၣ်, အတၢ်တအိၣ် အတၢ်လၢ အ limit လၢအဝဲကပာ်ပနီၣ်ဝဲဒၣ်လၢ အသနူတအိၣ်နီတမံၤဘၣ်, အသနူနီတမံၤ ဘၣ်, နီတမံၤဘၣ်, အတဘၣ်ဃးဒီး political နီတမံၤဘၣ်, နီတမံၤဘၣ်, အကဲသုးတခါလၢပှၤငါဝဲသ့ၣ်လီၤ, သုးတခါလီၤ, အကဲ merchant စ့ၢ်လီၤ, merchant စ့ၢ်လီၤ အတၢ်နီတမံၤဘၣ်, နိုင်ငံရေး ဘာသာရေး စစ်ရေး တၢ်ဂ့ၢ်တၢ်ကျိၤလၢ အကကဲဝဲတၢ်ပနီၣ်တခါလၢ တၢ်ဒူၣ်တၢ်ဆၢလၢ ပမၤ တဘၣ်ဃးပှၤကညီဖိလီၤပျံၤလီၤပြါယဲလီၤ သုးခိၣ်ဘီတၢ်ဘူၣ်တၢ်ဘါသုးခါ ခရံာ်ဖိတၢ်တဘၣ်မံၤဘၣ်, က့မ့ၢ်တုၤန့ၣ်ဝံၤလီၤ, ဝံၤလီၤ, ယိလီၤ, ယိယိလီၤ မၤကံသတၢ်ဂ့ၢ်န့ၣ် ယိလီၤ, အခီပညီန့ၣ် သုပှ့ၤယၤမ့ၢ်န့ၢ်န့ၣ် သုန့ၢ်ယဝဲသုးမုၢ်သုးဘိဒီကမျၢၢ် အစဲၣ် democracy နဟ့ၣ်က့မ့ၢ်န့ၣ် နဖိနံၤနဃ့ပှ့ၤန့ၣ် နက့ နဘၣ်နၢ်ပၢၢ်တထံၣ်ဟီဒ်န့ၣ် အအိၣ်လၢဟီၣ်ကဝီၤဟီဒ်န့ၣ် ကဲသိးအကန့ၢ်ဝဲတၢ်ခွဲးတၢ်ယာ်တခါအံၤဟီဒ်န့ၣ် အဘၣ်ဘျုးသးလၢပယီၤဟီဒ်န့ၣ် အဘၣ်န့ၢ် authority အဘၣ်န့ၢ်တၢ်ခွဲးတၢ်ယာ်, အဘၣ်န့ၢ်တၢ်ခွဲးတၢ်ယာ်ဟီဒ်န့ၣ် ခီပညီလၢ ပယီၤဟ့ၣ်လီၤတၢ်ခွဲးတၢ်ယာ်လၢအဝဲကဘၣ် အိၣ်ဒီးအသုးမး အဝဲန့ၢ်ဘၣ်ဝဲယ့ၢ်လီၤ. မ့ၢ်အကိးဒီးန့ၣ် BGF န့ၣ် ခီပညီ Border Guard Force န့ၣ် ကဲသိးလၢ ပှၤခိးသုးခိးကီၢ်ဆၢမ့ၢ် အခီပညီန့ၣ် border န့ၣ် ထံဆၢကီၢ်ဆၢန့ၣ် Border Guard Force န့ၣ် ကဲဝဲဒၣ် ပှၤသူအီၤလၢ ထံဆၢကီၢ်ဆၢတခါလီၤ. နီၢ်ကီၢ်န့ၣ် အတၢ်ဂ့ၢ်ခိၣ်သ့ၣ်အတၢ်တီၤန့ၣ် ကဘၣ်မ့ၢ်လၢ ကတီၤဝဲဒၣ် guard န့ၣ် အကဘၣ်ကဲဝဲဒၣ်ကဲသိး ကီၢ်ဆၢအသုးမး တၢ်လၢကဟဲနုာ်န့ၣ် အဝဲဘၣ်ကဲဝဲသုးလၢကီၢ်ဆၢန့ၣ် ခဲခဲန့ၣ် အသုးအိၣ်အပှၤလဲၣ်ခဲ အလၢသ့ၣ်ညါဘၣ် ယဲၢ်ကထိတကလးကလးဘျဲၣ် သ့ၣ်ညါအိၣ်ဧါ ဟ့ၣ်ဒွးတဘၣ်ဘၣ်. တၢ်စုတၢ်ကဝဲၤသ့ၣ်ဟဲလၢပယီၤဟဲလီၤ. တၢ်စုတၢ်ကဝဲၤန့ၣ် တမ့ၢ်ဘၣ်ဟဲလၢက့အီၤ လၢတၢ်စုတၢ်ကဝဲၤအီၤန့ၣ် အဝဲသ့ၣ်ပှ့ၤလၢယိၤကီၢ် မ့မ့ၢ်ဟဲပှ့ၤလၢ Cambodia ပှ့ၤလၢ Laos အပှ့ၤ အတၢ်န့ၣ် နီၢ်ကီၢ်န့ၣ် လၢညါခါန့ၣ် ကျိတခိၣ်န့ၣ် ယနီၢ်ဆံးခါန့ၣ် တကလးယဲၢ်မၢ ခံကလး ခံကလးယဲၢ်မၢ တကလံၤဟဲကီၢ်ချၢဝဲန့ၣ် ခံကလးဘျဲၣ်သၢကလးလီၤ. မၤဆံၣ်သူၣ်က့ၤလီၤတုၤပှၤ အိးထီၣ် BGF ဒ်ဝဲပှ့ၤက့ၤကျိခဲလၢာ်ဒ် ကျိတအိၣ်လၢၤဒီး ပှ့ၤထီၣ်ဒ်တခိၣ်ယဲၢ်ကလး ဃုကလး နခးမးတပျၢ်ဘၣ် ကျိယဲၢ်ကလးဃုကလး အ့ၣ်ရၤဃးသံန့ၣ် ယဲၢ်ကလးဘျဲၣ် နီၢ်ကီၢ်ဝဲ တမ့ၢ်ဘၣ် အခီပညီန့ၣ် အခီပညီ demands ဒီး အဝဲဒၣ် အခီပညီ ယဲၢ်န့ၣ် ပှ့ၤစံးဘီ နပှ့ၤ နပှ့ၤထိၣ်ဒ့တပှၢ်တၢၢ် ထိၣ်ဒ့အိၣ်တ့ၢ်က့ၤယဲၢ်ဘ့ၣ်ဃုဘ့ၣ်လီၤ ပှ့ၤထီၣ်န့ၣ် ယဲန့ၣ်လီၤ ကျိသ့ၣ်ယဲန့ၣ်လီၤ ကျိသ့ၣ်ဟဲတသ့လၢၤဒီး ဟဲတဘၣ်လၢၤဒီး အဃိန့ၣ် ပှၤကျိပှ့ၤထီၣ်မးထီၣ်ထီၣ်မးထီၣ်န့ၣ် နသုးခိၣ် မၤစံၣ်သူၣ်န့ၣ်ဒီး အဝဲဒၣ်အပှ့ၤကျိအါတလၢလီၤ အကျိပှ့ၤထီၣ်လၢကီၢ်ဆၢန့ၣ် KNU ပှ့ၤက့ၤတန့ၢ်လၢၤဒီး တၢ်လီၤဆီဒီး လၢ KNU ကျါဒီး BGF ကျါဒီး တဲစ့စ့လီၤ ပတဲဘူၣ်နီၢ်ကီၢ်လီၤ. BGF အိၣ်ဒီးလါလဲ KNU ကဲသုးန့ၣ် လါလဲတအိၣ်ဘၣ်. အိၣ်ဘၣ်. သုးလၢ KNU သုးန့ၣ် လါလဲတအိၣ်ဘၣ် BGF လါလဲအိၣ်ဒ်မ့ၢ်ဒ် တၢ် မ့ၢ်ဘၣ်ဃုထၢဒီးလၢ နက့ပှၤကညီဖိကျါဒီး မ့ၢ်ကွၢ်လၢကျိၣ်စ့ဖိဒီး နဘၣ်မၤဝဲလၢ တၢ်တပၤလၢအဝဲ ဘၣ်ဆၣ်က့လၢတၢ်သနူထုသနူ လၢနမ့ၢ်အဲၣ်နပှၤကလုာ် နအဲၣ်နထံနကီၢ်ဒီး နကဘၣ်ကွၢ်လၢ KNU ပၤ တၢ်တခါန့ၣ် အမ့ၢ်နၢ်ပၢၢ်ဝဲလီၤတံၢ်လီၤတီၤလီၤလၢ ခီပညီ ပမၤတၢ်ခဲအံၤန့ၣ် တကဲဘျုးလၢပပှၤကလုာ်အဂီၢ်ဘၣ် အမဲာ်ညါန့ၣ် တၢ်တခါလၢ KNU တၢ်ပၢတၢ်ပြးတၢ်အသနူန့ၣ် အတဘၣ်လိာ်သးခဲလၢာ် ပှၤကညီမ့ၢ်တအိၣ်ဃူဖိးအဃိန့ၣ် ခီဖျိလၢတၢ်ဂ့ၢ်အဃိန့ၣ် BGF တကဟဲက့ၤမ့မ့ၢ်ယါ အကပၣ်ဃုာ် ပာ်ဝဲသ့ ပာ်ဝဲယါ KNU ပူၤန့ၣ် ပှၤကညီ KNU တၢ်ကရၢကရိပူၤကဒဲကဒဲန့ၣ် အတၢ်ထံၣ်မ့ၢ်လီၤပလိာ် ဃူဃူတမံၤဃီန့ၣ် အဝဲန့ၣ်ဟီန့ၣ် အဝဲတကးသးလၢနီတဂၤစီတဂၤလၢၤဘၣ်. ခဲကဲအံၤန့ၣ် နကွၢ်မ့ၢ်ထံၣ်န့ၣ် အဝဲဒၣ် သုးခိၣ်ဆံၣ်သူးန့ၣ် အဝဲဒၣ်အလဲၤကးသးန့ၣ် အလဲၤကးတၢ်ပှၤသးပှၢ်တဂၤခံဂၤလၢ အသ့ၣ်ညါလၢအသ့ၣ်ညါဒုးတၢ်ဒီးပၢပြးဒီးလၢအစိၤဆၢကတီၢ်န့ၣ် အဝဲသ့ၣ်ထုးဝဲတက့ၢ်. နာ်က့လၢ ဟဲလၢယဲသိးလၢ ဘှ့ၣ်ပူၤသ့ၣ်လၢတၢ်ပှၤကွၢ်ကူၣ်သ့ဟီန့ၣ် အဝဲသ့ၣ်ထုးဝဲတက့ၢ်. ဘျုးသးဂၤက့ၤဂၤက့ၤ အဃိန့ၣ် နမ့ၢ်ကွၢ်က့ၤလၢ BGF န့ၣ် အဝဲလၢတၢ်ခီပညီ KNU တဃူဘၣ်အဃိန့ၣ် အဝဲမူထီၣ်ဒီး အဝဲဟဲအစုတုၤလၢခီပညီ တၢ်ဆဲးကျိးဂ့ၤအီၤဒုဒီး အဝဲဒၣ်တဲသ့ယဲ လၢအခီၣ်ထံးခီၣ်ဘိန့ၣ် အဝဲသ့ၣ်ကဲထီၣ် DKBA န့ၣ် ဘၣ်မနုၤဃိအလီၤဖးတဆီလဲၣ် ကဲလဲၣ် DKBA န့ၣ် ခီပညီ တၢ်န့ၣ် သုးခိၣ် အဝဲဒၣ် နခါမှ့မး သုးခိၣ်နခါမှ့န့ၣ် အဝဲဒၣ် အကဲ DKBA ကဲ DKBA လီၤန့ၣ် လၢခံလီၤ ပယီၤဟဲတဲအီၤလၢ သုကမၤထံဆၢကီၢ်ဆၢယၤ အဝဲဒၣ်သုမၤထံဆၢကီၢ်ဆၢ သုဘၣ်ကဲထီၣ်ပယီၤဘဲးတစ့ အမၤဝံၤလဲၣ် ပကကဲပှၤကညီသုးမုၢ်ဒိၣ်လီၤ တၢ်န့ၣ် အတလီၤဆီတလီၤဆီဘၣ် နာ်က့သ့ၣ်ဒီး ပယီၤဟဲတဲသကိးတၢ်ဟီဒုန့ၣ် ခီပညီပယီၤမၢအဝဲသ့ၣ်န့ၣ် ကဲထီၣ်က့ၤသုးကီၢ်ဆၢကီၢ်ဆၢခဲလၢာ် လၢနခါမှ့အီၤတဲအၢမၤဝံၤဘၣ် ကဲလၢ DKBA အီၤ ကဲ DKBA လီၢ်လီၢ်လီၤ အဝဲသ့ၣ် စးထီၣ်ကဲ ကဲစဲး DKBA နာ်က့လၢ BGF အီၤတဲအၢမၤသ့ လိၣ်ဘၣ်ဘျီဒုဒီး နမ့ၢ်ကွၢ်က့ၤတၢ် မုၢ်မဆါတနံၤန့ၣ် DKBA ဒ်လါလဲအိၣ်ဒီး DKBA န့ၣ် လါလဲလၢ တုၤယဲသိးလၢမၤလၢ BGF ပတီၢ်ဒုတအိၣ်ဘၣ် နာ်က့သ့ၣ်အီၤဒု လၢအခိၣ်အနၢ်လၢအအီၣ်ဝဲသ့လၢ အဝဲဒၣ်အကစၢ်ဃုကျဲဘၣ်တၢ်န့ၣ်ဒု အန့ၢ်က့ဝဲ အခိၣ်အနၢ် နကဲပှၤသးစၢ်ဖးတဲကျီတဂ့ၤ အဝဲမ့ၢ်အဘၣ်ကမၣ် အိၣ်ဝဲသ့ၣ် သုးခိၣ်ကျၢၢ်န့ၣ် ပှၤဟ့ၣ်လီၤစ့တုၤ နာ်က့သ့ၣ်န့ၣ် ပှၤဟ့ၣ်အါန့ၣ် ပှၤတဟ့ၣ်စ့ဒၣ်ရဲၣ်ဘၣ်န့ၣ် ပှၤဟ့ၣ်ပှၤကိးဝဲတခါလၢခွံၣ်ယ့ တၢ်ခွဲးတၢ်ယာ် မ့ၢ် တၢ်ခွဲးတၢ်ယာ်န့ၣ် အဒိန့ၣ် အိၣ်ဒီးက့ၤန့ၣ် အဝဲသ့ၣ်ထၢစ့န့ၣ် BGF စ့အါကတၢၢ်လီၤ. BGF ထၢန့ၢ်အါကတၢၢ်လီၤ. မၠၣ်ဝတံၤကျဲန့ၣ် အဒိန့ၣ် ကးဖးဒိၣ်ဟဲလီၤတခိၣ်န့ၣ် မ့ၢ်ဟ့ၣ်လီၤစ့ စ့ပယီၤအကလီၢ် 50 မ့ၢ်ဧါ ကးဖးဒိၣ်တခိၣ်န့ၣ် အကလီၢ် 10 ဘၣ်လီၤ. ကးဖးဒိၣ်တခိၣ်အကလီၢ် 10 ကးဖးဒိၣ်အခိၣ် 100 န့ၣ်ဆါလီၤ. အခိၣ် 1000 န့ၣ်ဆါလီၤ. န့ၣ် BGF န့ၣ် တၢ်တၢ်န့ၣ် ပှၤဟ့ၣ်ဝဲသ့ၣ်ခွဲးယာ်မး တဂၤလၢဟီၣ်ကဝီၤ တဂၤလၢဟီၣ်ကဝီၤ တဂၤလၢဟီၣ်ကဝီၤန့ၣ် သုကမၤယဲလဲၣ်မး မ့ၢ်ဧါ ပဟ့ၣ်စ့လၢန့ၣ် ပဟ့ၣ်လၢခိၣ်နၢ် ဖဲဘၣ်ဒံးဘၣ်ဒါလၢ တၢ်တဂၤန့ၣ် ဟ့ၣ်လီၤ တလါန့ၣ် အကကွဲၢ် 100 တလါန့ၣ် အကကွဲၢ် 1000 မ့ၢ်ဧါ အကလီၢ်တကယၤ ကလီၢ်တကထိဧါ, လၢအပျဲၢ်တနီၤဒီး လၢတၢ်ခွဲးတၢ်ယာ်သုဃုစံးဘီယဲၢ်သမါ ကိးလၢ crony န့ၣ် ဟဲထီၣ်ဒီဒူၣ်ဝံၤကီၢ်ပယီၤပူၤန့ၣ် ဟဲထီၣ်ဟးကးသးလၢ DKBA တနီၤ ပှၤကွဲးဝဲသ့ၣ်တမ့ၢ် ပှၤလၢအမၤစံးဝဲအံၤန့ၣ် ဟဲဟဲဘျီန့ၣ် ကွၢ်ဖု တၢ်တကွဲးအဂ့ၤလီၤ တၢ်တကွဲးအဂ့ၤလီၤလီၤန့ၣ် အူန့ၣ်ပကမၤယဲအံၤ ဘၣ်သူၣ်ဒၣ်တနီၤ မၤအီၣ်မုၢ်ကျိၤဝဲကွၢ်န့ၣ် ကွၢ်လၢမၤဘၣ်န့ၣ် တမ့ၢ်လါလဲတခါလၢၤဘၣ်ဒံးဧါ ဘၣ်မနုၤဃိလဲၣ် ခွဲးယံၤန့ၣ် အဝဲခဲခဲအံၤန့ၣ် အဝဲဒၣ်ပှၤလူၤဝဲအါန့ၢ်မ့ၢ်စ့ဒံး, နမ့ၢ်န့ၢ်အခွဲးမးကီၢ်ပယီၤန့ၣ် နမ့ၢ်န့ၢ်အခွဲးမးနမၤတၢ်သ့ အဃိန့ၣ် လၢပမ့ၢ်ကပတဲလၢ BGF န့ၣ် အန့ၢ်အခွဲးအီၤန့ၣ် အန့ၢ်အခွဲးန့ၣ် တမ့ၢ်ထဲလၢ Russia ဟဲပၢအီၤတဖုဒီးပှ့ၤတမ့ၢ်ဘၣ်. နာ်က့သ့ၣ် အမ့ၢ်ထံၣ်ဝဲလၢစ့န့ၣ် အါန့ၢ်မ့ၢ်လၢအဝဲဒၣ်ပယီၤသုး အကဘၣ်ဒုးဒီး အဝဲဒၣ်ပကတဲတၢ်ခဲလၢာ်အီၤဒီး တၢ်ခါန့ၣ်ဟီဒီး ယဆိကမိၣ်ဒီး နပှ့ၤလီၤစ့မ့ၢ်အါဒုးပှ့ၤလီၤ အဘၣ်ဃးတၢ်ခွဲးတၢ်ယာ်လၢ တဘၣ်ဃး political ဘၣ်ဆၣ်က့ ဘၣ်ဆဲးတစဲးဝဲ ယဆိကမိၣ်ဒီး အဘၣ်ဆဲးအီၤန့ၣ် အဘၣ်ဆဲး အဘၣ်ဆဲးကတၢၢ်က့ၤဟီဒီး အိၣ်လၢခွဲးတၢ်ခွဲးတၢ်ယာ်ဖီခိၣ်လီၤ. အတမ့ၢ်လၢ နာ်က့အဝဲသ့ၣ်တၢ်ဆဲးန့ၣ် တမ့ၢ်ပဒိၣ်တၢ်ဆဲးဘၣ်, တမ့ၢ်လၢ အဝဲဒၣ် တီခိၣ်ရိၣ်မဲကမျၢၢ်တမ့ၢ်ဘၣ်, အဟံးန့ၢ်ကမျၢၢ်တၢ်ဘံၣ်တၢ်ဘၢလီၤ. အကဲဝဲဖဲ ပှၤသုးလီၤမး အတကဲဝဲဒၣ် ဝဲဒၣ်ပှၤပၢပြးတၢ်ဘၣ်, အတပၢတၢ်ပြးတၢ်ဘၣ်. တဲဒ်သိးလၢအသးကဲပှၤကညီဒီး စံးတၢ်မ့ၢ်ဃိဒီး တဲပှၤကညီကျိာ်ဒီး နကဲပှၤကညီဝဲဒၣ် တၢ်န့ၣ်မ့ၢ်ဝဲ ဘၣ်ဆၣ်က့ ကဲသိးလၢ Vladimir Putin န့ၣ် ကွၢ်အဖိအလံၤ ဟးအိၣ်လၢထံဆၢကီၢ်ဆၢခဲ အတဲပာ်ဖျါဘၣ်ဆၣ်က့ မုၢ်တနံၤလၢအဒိ တၢ်ဂ့ၢ်ကဲထီၣ်သးကဲ တၢ်ဒုးတၢ်ယၤအိၣ်ယဲန့ၣ် အဖိလံၤဘၣ်န့ၣ် မဲာ်သၣ်ဆံးလီၤ နမ့ၢ်နပၢ်ကဲကဲကဲန့ၣ်မး ပှၤတဲနၤလၢဘၣ်အိၣ်တဘၣ်အိၣ် ခံဘၣ် အိၣ်ခံခါဘၣ် ဖိလံၤန့ၣ် ဒ်မ့ၢ်ကွၢ်က့ၤလၢအဒိန့ၣ် ယဲသိးလၢ Gaddafi သ့ၣ် ယဲသိးလၢညါ Africa dictator တၢ်န့ၣ် ပှၤဒ်တဲန့ၣ် အဝဲသ့ၣ်ဒ် proud လီၤဒီး အဝဲ proud to be ယဲသိးလၢ အဝဲ gangster မ့ၢ် ယပၢ်ဒိၣ်ယပၢ်န့ၣ်အိၣ်တၢ်လီၢ်တၢ်လၤ အဝဲသ့ၣ်တသ့ၣ်ညါလီၤသးလၢ တၢ်ကဲဒၣ်န့ၣ်ဘၣ် အဝဲသ့ၣ်တပာ်ဝဲလၢ တၢ်တဲဆါသ့ၣ် တၢ်သးဆးသ့ၣ်တၢ်အိၣ်ဘၣ် တၢ်သးဆးအီၤ တၢ်သးဆးအီၤ အဝဲသ့ၣ်န့ၣ် တၢ်သးဆးတအိၣ်ယဲသိးလၢ ကနၢ်ပၢၢ်တၢ်လၢတၢ်မဲာ်ဆှးလီၢ်တအိၣ်ဘၣ် အအိၣ်လၢ သုးခိၣ်ဖးဒိၣ်ယပျဲအိၣ်ဒီဒူၣ်ဝံၤလီၤ. အဃိယဲန့ၣ်ပာ်အီၤ အဃိန့ၣ် နကလဲၤတဲလၢ နနၢ်ပၢၢ်တၢ် အနၢ်ပၢၢ်တၢ်န့ၣ် တဒ်သိးဘၣ် အဒိနမ့ၢ်ဘၣ်လဲၤအိၣ်လၢအလီၢ်န့ၣ် အိၣ်တဘူၣ်ဘၣ်မ့ၢ်ဧါ နကဲလၢအဝဲလၢအကစၢ်အိၣ်အလီၢ်န့ၣ် အ proud to be who they are ယဲသိးလၢ တတဲဆဲးလီၤ ကဲသုးခိၣ်ဆံးသုးလီၢ်န့ၣ် ပှၤမ့ၢ်လဲၤဆၢ ပှၤလဲၤဆၢတဂၢၢ်ကျၢၤန့ၣ် ကဘူးယၤ ပှၤတဲလီၤပျံၤထီၣ်လၢဟါန့ၣ် ပှၤညီလၢကလဲၤထီၣ်အလီၢ်အိၣ်ယၤ အမ့ၢ် BGF ခိၣ်န့ၣ် အမ့ၢ်ထီၣ် ကၠီမစံၣ်ကွဲးထါဒ်န့ၣ် သးမံယီၤတအိၣ်အဝဲဒၣ် ယုၢ်ဟဲဂ့ၤလီၤဒီး နဆိကမိၣ်ဒီး အိၣ်နၤ ပှၤကညီဖိန့ၣ်လၢ ဝဲဒၣ်အံၤ တၢ်တခါန့ၣ် အိၣ်ဒီဒူၣ် နမၤတလၢာ်ဘၣ်ဟီ လၢ အပုၢ်သးက့မၤယုၢ်သိးလီၢ်န့ၣ် အိၣ်ဒီဒူၣ် နမၤတလၢာ်ဘၣ် ပှၤကညီဖိကျါန့ၣ် အိၣ် တအိၣ်ဒီးယဲလဲၣ် အအိၣ်ဖးညါကိးညါ အိၣ် ခီဖျိလၢ ခီဖျိလၢ ကျိၣ်စ့ဂ့ၤ ကျိၣ်စ့ဂ့ၤ လၢ တၢ်ခွဲးတၢ်ယာ်တခါ တၢ်ခွဲးတၢ်ယာ်ဟီန့ၣ် အကစၢ်တဲဒီး သုကဲသုးရ့ၣ်ခိၣ် သုဖၢသုးရ့ၣ်တဘ့ၣ်မးတန့ၢ် သုကဲသုးရ့ၣ်ခိၣ်မးမတၤလီၤ ဝဲဒၣ်နက့ၤကနၣ် video လၢ DKBA to BGF န့ၣ်မး နက့ၤကနၣ် video clip YouTube န့ၣ် အဝဲဒၣ် ဖဲန့ၣ် အတၢ်ပာ်ဖျါန့ၣ် စ့စ့လ့လ့လီၤ အဝဲဒၣ် ပန့ၢ်တၢ်ခွဲးတၢ်ယာ်ဖးဂ့ၤလံ ဟးထၢသုး ဘၣ်ဟးထၢသုးလီၤ သ့ၣ်ညါမူဒါတခါလီၤ ထၢသုး သုးန့ၣ် မ့ၢ်အိၣ်လၢကျိ မ့ၢ်အိၣ်လၢစုလိၤန့ၣ် ဘၣ်လီၤ အဝဲန့ၣ်မၤတၢ်သ့ဘျီဒူၣ်လံ မၤသ့ၣ်ညါဝဲဂ့ၤမးတခါ နာ်က့လၢကျိ အိၣ်လၢစုလိၤန့ၣ် အကမၤမတၤလဲၣ်န့ၣ် ပှၤတသ့ၣ်ညါကကြီန့ၣ်ဘၣ် အမၤမတၤလဲၣ်န့ၣ် ပှၤဒွးတဘၣ်ဘၣ် ပယီၤမ့ၢ်တဲအီၤလၢကဟ့ၣ်လီၤနၤစ့ အကကွဲၢ်ယဲၢ်ကယၤလဲၤခးသုးက့ယဲၢ်ဒီး ဘၣ်လဲၤလီၤ အဝဲဒၣ်တခါန့ၣ်န့ၣ် နာ်က့အပလဲၤဒ်ပလဲၤသးမး ကတဲန့ၣ် တဘူၣ်သးအ့ၣ်လိာ်သးဘၣ် ကစးဘၣ်သ့ၣ်ညါတၢ်ကယီကယီလံ နာ်က့လၢနမ့ၢ်စ့ခီဒီးအဝဲဟဲ နာ်က့ အဝဲမ့ၢ်ဟဲနာ်က့တဘျီတခီၣ် နစ့ခီနာ်က့ ဟဲနာ်က့ ဒုးမ့ၢ်တနဲၣ်ဝဲဒီး ဘၣ်က့ၤလီၤ ကန့ၣ် ပအိၣ်လၢကီၢ်သၢဘ့ၣ်တဘ့ၣ်ယဲ ပတဲဒၣ်ယဲ ပှၤဒီးခွဲးယာ်လၢပှၤကဟဲဟံးပှၤရ့ဒီး တဘၣ်ဃးလီၤမ့ၢ်ဘၣ်နီၤ လၢတဘၣ်ဃးလၢပှၤကညီဖိတဂၤ နအိၣ်လၢယအိၣ်လၢ ယမ့ၢ်အိၣ်လၢဝ့ၢ်တကူၣ်ဝဲတဲဘူးဒဲး တမ့ၢ်တဲဘူး နသီၣ်ကြီနဘူးဘၣ် ပှၤလၢကီၢ်ပူၤဘၣ်တဲဘူးဘၣ် ဘူးလဲၣ်တၢ်မံၤဝဲတၢ်မံၤဝဲ အကဲပှၤသ့ၣ်ညါနၤလီၤ နအိၣ်ဖဲလီၤ အလီၤဂာ်ယဲသိးလၢ ပှၤလၢတဲတ့ၢ်န့ၣ် ပှၤလၢကီၢ်ပူၤတဲတဘူးဘၣ် ဆၢတၢ်ကစီၣ်လၢကီၢ်ချၢ ပှၤကီၢ်ချၢတဲလီၤဘျီဒီး ပှၤကီၢ်ချၢပၢ်တီၣ်ထီၣ်ကိးလၢခါလီၤ ပှၤလၢပှၤကီၢ်ပူၤဘၣ်ဒီးတဲဘူးအိၣ်တဲက့ၤနီၤ လဲၤဒ် ပှၤကီၢ်ချၢဘၣ်န့ၣ်ဒီး တီၣ်ထီၣ်ကိးလၢခါလီၤ အိၣ်ကီၢ်ချၢလီၤ ထွံၣ်မီၤကၠိဒၣ် ထွံၣ်မီၤကၠိဒၣ်မး ထွံၣ်မီၤလီၤတၢ်လီၤလံ ထွံၣ်ကီၢ်မီၤလီၤတၢ်လီၤလံ လီၤဒီး အဝဲပှၤဒီးဆဲးထီၣ်ဒီး ဆဲးထီၣ်ဒီး တၢ်ကစီၣ်ဒီး အဝဲပှၤဒီးခီတဲလီၤဒီး ကဲမ့ၢ်ကနၣ် social media မး ဘၣ်ယတဘၣ်နီၤ တၢ်ခါန့ၣ် ကဘၣ်မ့ၢ်တၢ်တခါလၢ ပဘၣ်ထံၣ်လၢအတၢ်ကဲဘျုးကဲဖှိၣ်မး ဘၣ်မနုၤအဃိလဲၣ်န့ၣ် တမ့ၢ်လၢတၢ်အ့ၣ်လိာ်ဆိးက့ဘၣ် နမ့ၢ်ကွၢ်က့ၤလၢအအ့ၣ်လိာ်သးဒီးယံၤ ပှၤကညီဖိဝ့ၢ်သးလၢာ်လံ မ့ၢ် အ့ၣ်လိာ်သးဒီးယံၤလၢသးလၢာ်နကွၢ်န့ၣ် နာ်က့နဘၣ်သ့ၣ်ညါတခါန့ၣ် အဝဲကၠီၤကဖီလၢဝဲဒၣ်ပတၢ်နၢ်ပၢၢ်အီၤန့ၣ် အကဲယဲလီၤ ဒိနီၢ်ဆံးခါ ဖးလံာ်တမုာ်ဘၣ်န့ၣ် နမူတီၢ်နၤလီၤ မ့ၢ်ဧါ ယဲန့ၣ်လီၤ အဃိန့ၣ် ပှၤတၢ်လၢနကဲသိးနပှၤကလုာ်လဲၤထီၣ်လဲၤထီန့ၣ် တမ့ၢ်လၢနဘၣ်အိၣ်မံလီၤ လဲၤထီၣ်လဲၤထီတမ့ၢ်ဘၣ် တၢ်အ့ၣ်လိာ်ဆိးက့ တၢ်တၢၣ်ပီၣ်တၢၣ်ပီ တၢ်မတၤဒုလဲၣ် ဘၣ်ကွၢ်ဒီး ကိးယဲကိးနၤဝဲ ဂုာ်ကျဲးစၢးန့ၣ် ဂုာ်ကျဲးစၢး ဂုာ်ကျဲးစၢးဒီး ကဲဝဲဒၣ်ကယီကယီကယီန့ၣ် ပှၤကလုာ်န့ၣ် တၢ်နၢ်ပၢၢ်ထီထီတစဲးပူၤ မ့ၢ်ပှၤထိၣ်သတြီၤက့ၤလၢတချုး social media အိၣ်ဒံးဘၣ်န့ၣ် တုၤလၢခဲခဲန့ၣ် ပှၤကညီဖိန့ၣ် ပကတဲယၤလဲၣ် တၢ်တဃာ်လံဘၣ် လၢ quality ဂ့ၤထီၣ်ဂ့ၤထီၣ် တယၢၤတၢ်နၢ်ပၢၢ်တၢ်ဂ့ၤဂ့ၤအိၣ် နာ်က့တဂ့ၤလၢပကတဲလၢဖးဂ့ၤတအိၣ်ဒံးဘၣ်မး နာ်က့ကဂ့ၤထီၣ်ကယီကယီ ကဂ့ၤဒံးဂ့ၤဒံးဂ့ၤဒံး တၢ်ကရၢ ပှၤဖံမးလီၤ ပှၤဟဲလၢဟံၣ်ဒီးလီၤ Naughty, naughty, naughty. ပှၤဟံၣ်ထွံၣ်သၣ်မံဟဲလံ ပှၤဟဲနံၣ်ဟံၣ်ပှၤနၢ်သ့ နက့ ပတဲလၢ မုၢ်ခါဆူမဲာ်ညါလၢအကၠီသုးခိၣ်ဘိၣ်ဆံသူးမ့ၢ်ဟဲက့ၤ ဖီၣ်သးက့မ့ၢ်သ့ဒီး သုးခိၣ်ဘိၣ်ဆံသူးန့ၣ် တလိၣ် ကဲဆူၣ်ကဲသ့ဘၣ် တလိၣ်နမၢဟဲက့ၤလၢၤဘၣ် အလီၢ်န့ၣ်ဘၣ်လံ အလီၢ်န့ၣ် လၢနဂဲၤသ့အီၤ ဒ်လၢအဝဲဒၣ် ပှၤဂဲၤဝဲဒၣ် strategy ကစၢ်တၢ်န့ၣ် အဂဲၤဝဲသ့အီၤ နဘၣ်ဟ့ၣ်အီၤတၢ်နၢ်ပၢၢ်ယဲလဲၣ် နဘၣ်ဟ့ၣ်အီၤသုးယဲလဲၣ် အကထီၣ်ယဲလဲၣ် အကလီၤယဲလဲၣ် ပကမၤယဲလဲၣ်န့ၣ် နဘၣ်ပာ်လၢတၢ်သရၢန့ၣ် အကဲထီၣ်က့ၤလၢ အကဲထီၣ်က့ၤဝဲဒၣ် ကွဲးဖးဒိၣ်မး ကွဲးဖိကွဲးဖးဒိၣ်မ့ၢ် ကွဲးဖးဒိၣ်တခါန့ၣ် နဘၣ်သူအီၤက့ၤလၢအကဲဘျုးလၢနဂီၢ်န့ၣ် နကဘၣ် တဘၣ်နာ်န့ၢ်အီၤယဲ ဘၣ်နာ်န့ၢ်နၤယဲ မ့ၢ်အဝဲဒၣ် နသူအီၤကွဲးဖးဒိၣ်ကသ့ အကဲကွဲးဖးဒိၣ်လီၤ နသူအီၤမ့ၢ်သ့န့ၣ် နာ်က့လၢပှၤသုးဖိခးသံလိာ်သးလၢတၢ်ပျီပူၤခါန့ၣ် ပာ်လၢထီၣ်တၢ်မၤလိန့ၣ်ဝံၤလီၤ နကွၢ်လီၤ ပှၤကညီအ့ၣ်လိာ်သး ပှၤကညီမၤသံလိာ်သးန့ၣ် OK ကဲသိး Russia သုးန့ၣ် Russia ထီၣ်တၢ်မၤလိဒ်အဝဲပှၤတီၢ်ကီးကသါထံလဲၤယူၤထံယီၤသ့ၣ်မုၣ်မ့ၢ် ပှၤကညီဖိန့ၣ်ကဲပပာ်လၢဖုၣ်ကတၢၢ်န့ၣ် ထီၣ်တၢ်မၤလိ ခးသံလိာ်သးပူၤပူၤသ့ၣ် ကဲထီၣ်တၢ်မၤလိလီၤ ကဲသိးလၢ လၢခံတစိၤန့ၣ် ပှၤဒုးတၢ်သံကအါထီၣ်အဂီၢ်န့ၣ် ဆိကမိၣ်လၢတၢ်ဒုးတၢ်တကြၢးအိၣ်လၢၤဘၣ် ကြၢးလၢ ဖီၣ်တဲသကိး တၢ်တအိၣ်ဘၣ်ဟီန့ၣ် အအိၣ်ဂ့ၤလၢတၢ်ဂ့ၢ်ခိၣ်သ့ၣ်န့ၣ် မ့ၢ်ယဲပှၤကညီဖိမ့ၢ်တဒုးတၢ်ဘၣ်န့ၣ် မတၤတဂၤကဟဲမၤနၢၤအီၤလီၤ မတၤတဂၤကဟဲမၤသံအီၤလီၤ ပှၤဟ့ၣ်အီၤတၢ်ခွဲးတၢ်ယာ်ထဲထဲလီၤ မ့ၢ် တၢ်ခွဲးတၢ်ယာ်ပှၤတဟ့ၣ်အီၤနီတမံၤဘၣ် အထံအကီၢ်တအိၣ်ဘၣ် ပှၤကဟဲ ပယီၤကဟဲ မၤအဝဲသ့ၣ်လၢမတၤလဲၣ် ဟဲဟံးက့ၤအထံအကီၢ် ဟဲဟံးက့ၤစ့လီၢ်နၤလီၢ်ဒီး ဟံးက့ၤဒူသဝီလီၤဒီး ပှၤကနီၣ်စံၣ်လီၤခဲလၢာ် ယဲသိးရိဟင်ဂျာန့ၣ် အဝဲဒၣ်ဘၣ်အိၣ်လၢကျိ ကဲပအိၣ်လၢကျိဆၢကတီၢ်လံဟီဒီး နဒီသကိးလီၤ မ့ၢ်ဧါ နာ်က့ပှၤလၢတပှဲၤဝဲစံယိၤမ့ၢ်န့ၢ်လံ တက့ၢ်ဝဲစံယိၤမ့ၢ်န့ၢ် နဒီပုၢ်ဝဲၢ်လီၤ လၢနပှဲၤဝဲတဂၤဝဲစံယိၤန့ၢ်လၢနဂၤဝဲစံယိၤန့ၢ်ဟီဒီး ပှၤတီၤပြးနီၤ တၢ်ဒုး န အခီပညီကဲသိး NCA န့ၣ် က့ၤမၤသကိးတၢ် ဘၣ်ဆၣ်က့ၤန့ၣ် ကျိကၠီၤန့ၣ် ကဲ ceasefire စဲလီၤ အခီပညီန့ၣ် ပတလီၢ်ကီတၢ်ဒုးဘၣ် နာ်က့သ့ၣ်န့ၣ် တၢ်ဒုးန့ၣ် ဟဲတုၤအိၣ်ပှၤန့ၣ် ခီဖျိလၢပှၤတဟ့ၣ်ပှၤတၢ်ခွဲးတၢ်ယာ်ဘၣ် ပလီၢ်ကီတၢ်ခွဲးတၢ်ယာ် ပလိၣ်ဘၣ်တၢ်ခွဲးတၢ်ယာ် မ့ၢ်ဧါ ပအိၣ်မူဘၣ်မုာ်မုာ်ခုၣ်ခုၣ်သဘျ့ ယဲသိးလၢပထံလီၢ်ကီၢ်ပူၤန့ၣ် ပကစၢ်အိၣ်မူယဲသိးပကစၢ်ဘၣ်သးန့ၣ် မၤအီၣ်စ့မၤအီၣ်နၤ အဝဲဒၣ်လဲၤက့ၤဖံးမၤသူၣ်ထီၣ်ခူသူၣ်ထီၣ်ဝ့ၢ် ပအိၣ်ဒီးပှၤကဖၢလီၤပသးသ့ ဆံးဂၤကညီဒီး ကဘၣ်မ့ၢ်ဆံးဂၤကညီတဘ့ၣ်လၢ ကၤထီၣ်ဒီး ကဘၣ်မ့ၢ်လၢအုၣ်တၢ်တဘ့ၣ် ပှၤကလုာ်လၢသဘျ့ကလီၤလၢကလုာ်တကလုာ် ဆံးဂၤကညီကၤထီၣ်ဒ်လၢကဘၣ်မ့ၢ်အိၣ်ဒီးအခီပညီလၢ ပှၤတကလုာ်လၢအိၣ်ဒီးပှၤကူၣ်ဘၣ်ကူၣ်သ့ အိၣ်ဒီးပှၤတၢ်သ့ၣ်ညါ အိၣ်ဒီးတၢ်ဂ့ၤတၢ်ဝါ ကၤထီၣ်ဆံးဂၤကညီ တပီၤကျါ ပှၤဟဲခးယၤနၤ နစံၣ်ယၤ အဃိန့ၣ် ပလီၢ်ကီက့ၤဝဲဒၣ် ပတဲလဲၣ် သုးသ့ၣ်လၤကပီၤတၢ်န့ၣ် ပဒုးပၢၢ်ဆၢတၢ်ဘျီဒီး လၢတၢ်ပၢၢ်ဆၢပူၤဟီန့ၣ် နဘၣ်က့ၤကွၢ်က့ၤလၢတၢ်ဒုးကဲထီၣ်လံ သုးမုၢ်ဒိၣ်အိၣ်လံဟီန့ၣ် လၢတၢ်ဒုးတနူဟီန့ၣ် ခီပညီ နတီၢ်ပြါသုးမ့ၢ်န့ၢ်ဟီန့ၣ် အဝဲသ့ၣ်န့ၣ် ပဘၣ်တီၢ်ဝဲဂၤကဲလဲၣ်ကဲလဲၣ်ကဲလဲၣ် ပယီၤဒီးကွၢ်ဝဲတကွဲးတကွဲးတကွဲးဒီး ပယီၤတီၢ်ဝဲန့ၣ် အဝဲန့ၣ်ဟီဒီး တၢ်ဒုးတၢ်ယၤကဒဲကဒဲဘၣ်ဒုးလိာ်သးအိၣ် ဟီဒီးလၢ တၢ်ကတၢၢ်ကတၢၢ်ကတၢၢ်န့ၣ် ခီဖျိလၢပလိၣ်ဝဲဒၣ်တၢ်ခွဲးတၢ်ယာ်ဒီး အဝဲဒၣ်သုးသ့ၣ်လၤကပီၤလၢတၢ်သဘျ့အီၤဒီး ကဲဝဲတၢ်ပၢၢ်ဆၢန့ၣ် အဃိန့ၣ် ပဖီၣ်ကျိန့ၣ် တမ့ၢ်အကမၣ်လၢပလိၣ်ဘၣ်တၢ်ဒုးန့ၣ်ဘၣ် တလီၢ်ကီဘၣ်တၢ်ဒုးန့ၣ် နာ်က့သ့ၣ်မၤတဘၣ်ဘၣ် ဘၣ်ဒုးလီၤ. ပှၤဃုကူၣ်ထီၣ်ကျဲ ပှၤသံသုးခိၣ်ဆံၣ်သူးန့ၣ် ကဲသိး ပှၤကညီတဒူလီၤ အိၣ်ပယီၤသ့ၣ်ကူၣ်သံအိၣ်ယၤ ပှၤဃၣ်ဃၢၤလၢအဲၣ်ဒိးကူၣ်သံအိၣ်ယၤ သုးခိၣ်မီၤဆံၣ်သူးဘၣ်ကူၣ်သံအီၤန့ၣ် တၢ်န့ၣ်အိၣ်ခံကပၤ ပှၤလၢအထံၣ်လၢအဂ့ၤန့ၣ် ပှၤလၢထံၣ်လၢအဂ့ၤန့ၣ် ကဲသိးလၢမီၤဆံၣ်သူးကပူၤန့ၣ် ပှၤလဲၤတဲပယီၤန့ၣ် ဝ့ၢ် ဗိုလ်ကြီး န့ၣ်တော့ ဒီလိုမျိုး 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 ပယီၤဟဲတဲကျၢၢ်ပယီၤ ပယီၤန့ၣ် အကူၣ်သံအိၣ် ပှၤကညီကူၣ်သံအိၣ် နာ်က့သ့ၣ်လၢ မီၤဆံၣ်သူးကပူၤအဂီၢ်န့ၣ် အဝဲသ့ၣ်ကအီၣ်ဘၣ်ဘျုးပိာ်ခံန့ၣ် ဟဲတဲကျၢၢ်ပယီၤဒံးဟီ ခံကပၤယဲလီၤ အကူၣ်သံအီၤအိၣ် နာ်က့ပှၤကူၣ်ပူၤဖျဲးအီၤန့ၣ် အိၣ်ဒီးယ့ၤ တမ့ၢ် ကမၣ်အိၣ်ဘၣ်မနုၤက့ အလီၤပျံၤတၢ်ခါ ပတဲယဆိအလီၤပျံၤယၤ ဘၣ်လီၤမ့ၢ်ဘၣ်, တၢ်အိၣ်သးယါန့ၣ်လဲၣ်, နအိၣ်အဒိန့ၣ်သုးခိၣ် BGF သုးခိၣ်ကျၢၢ်န့ၣ် မ့တမ့ၢ်သုးခိၣ်ကံသူၣ်ဝဲနာ်က့သ့ၣ် ကလဲၤဝဲလၢ မီၤကၠီၤဝါလါ, မီၤကၠီၤထီၣ်သ့, မီၤကၠီၤလီၤထံ, ကွၢ်လၢကလဲၤဝဲသးန့ၣ်တဂၤ ဒီး ပှၤကညီကီၢ်ခိၣ်မ့တမ့ၢ် အဝဲဒၣ် ပှၤဒူပှၤဃိၤမ့တမ့ၢ် စီၤဘၣ်အူကၠံအီၤန့ၣ် ပှၤဘၣ်အိၣ်တဂၤဒံး, ပှၤကလၢအလီၢ်ကအိၣ်ဂၤယၤလၢကီၢ်ခိၣ် အိၣ်ဝဲဒီး နာ်က့ထီၣ်တတုၤဒံးဘၣ် ခဲခဲအံၤန့ၣ် ကၠိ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 တၢ်ဂ့ၤန့ၣ် ပှၤလၢကဆၢထၢၣ်လၢထံသဘျ့ကီၢ်သဘျ့လၢကီၢ်ခိၣ်ပတီၢ်န့ၣ် တအိၣ်နီတဂၤဒံးဘၣ် အိၣ်လၢကလဲၤလၢ NCA ကလဲၤလၢ federal အိၣ်ဖဲန့ၣ်လီၤ. အဝဲသ့ၣ်လဲၤလၢကိးလၢ အတၢ်လါစ့ၣ် အဝဲသ့ၣ်ကိးလၢခီပညီကျဲခၢၣ်သးမး တမ့ၢ်လၢကလုာ်ဒူၣ်အဂီၢ်လၢၤဘၣ် တမ့ၢ်လၢကီၢ်ပယီၤ မၤနၢၤပယီၤဒီတဘ့ၣ်အဂီၢ်လီၤ. အဝဲသ့ၣ်ကလဲၤကျဲခၢၣ်သးန့ၣ် ခီပညီကလုာ်ဒူၣ်ဖိခဲလၢာ်အိၣ်ဃုာ်သ့န့ၣ် အဝဲသ့ၣ်ဃုဝဲတၢ်ကတိၤတဖျၢၣ် နာ်က့န့ၣ် ခဲခဲအံၤန့ၣ် ကိးလၢပနၢ်ပၢၢ်န့ၣ် federal လီၤ. ပတၢ်န့ၣ်လဲၤတလၢလံ မၤတၢ်ဖဲသုးခိၣ်ဆံသူးခါဘၣ်တခါ သုးခိၣ်ဆံသူးလၢ သုးခိၣ်ဆံသူး သုးခိၣ်ဆံသူးဝဲန့ၣ် သုးခိၣ်ဆံသူးန့ၣ် မ့ၢ်နၢ်ဟူန့ၣ် သုးခိၣ်ဆံသူး ယလဲၤတုၤလၢဟံၣ်တဘျီခံဘျီညါ လၢဟံၣ်ဘၣ်ဟံၣ်တပြါဘၣ် လၢဟံၣ်န့ၣ်အိၣ်လၢတၢ်ဟူးတၢ်ဃီသ့ၣ် ယလဲၤအီၣ်မၤလီၤယမံ အဟံၣ်ကပၤလိန့ၣ် ယမံလီၤ လဲၤအီၣ် ပလဲၤဒၢအီၣ်ထံ ပလဲၤဒၣ်ပလဲၤလၢ နလဲၤန့ၣ်ခီဖျိ နလဲၤန့ၣ်ခီဖျိလၢ နလဲၤလၢ Karen PC group မ့ၢ်နလဲၤလၢ PC group, PC group မး ကဲဝဲသုးဖိန့ၣ် ကကူၣ်သံပှၤကညီကသူၣ်အသးအၢဒ် ကမၤသံပှၤကညီကကူၣ်သံ တၢ်န့ၣ်န့ၣ် တၢ်လၢတၢ်ဖီခိၣ်တၢ်အိၣ်ဖှိၣ်တၢ်တၢၣ်ပီၣ်တၢၣ်ပီ ပကသ့ၣ်ညါဝဲလဲၣ်, တၢ်ဘၣ်တဘၣ်ဘၣ် နကတဟဲအိၣ်ဖှိၣ်ဒ်သိး မၤနံၤထီၣ်သီ မၤမတၤလဲၣ်တနီၤလီၤ မ့ၢ်ကညီမုၢ်နံၤဧါ ဒီကလုာ်မုၢ်နံၤဧါ မတၤလဲၣ်, လဲၤနၤလဲၤယၤလဲၤန့ၣ် အဝဲလၢပှၤဖိနၢ်လဲၤထီၣ်လၢဟံၣ်ပူၤန့ၣ် အဝဲပက့ၤဘၣ်သုးဖိပအိၣ်လၢတၢ်ခီၣ်ထံးမ့ၢ် ပှၤကညီဒိ ပှၤကညီမုၣ် ပယီၤမ့ၢ်မၤတဲပှၤကညီမုၣ်တဂၤလၢအမဲာ်တီတီန့ၣ် ဆိကမိၣ်ဝဲအကမၤစၢၤပှၤကညီမုၣ်ယါ တၢ်န့ၣ် နမ့ၢ်ကွၢ်ယဲသိးလၢအသးဟဲထီၣ်တၢ်ဖီခိၣ်မၤဝဲ နာ်က့လၢအကစၢ်မၤဝဲန့ၣ် နဘၣ်သံကွၢ်ကစၢ်အံၤ, နဟးတ့ထီၣ် casino နမ့ၢ်လၢနပှၤကလုာ်မုၣ်ဟးဆါလီၤအီၣ်သးလၢဃဲသ့ယိၣ်န့ၣ် ခီပညီ နဘၣ်သံကွၢ်ကစၢ်လီၤ, အကတဲနၤလၢစ့ယၤမတၤလဲၣ် နတသ့ၣ်ညါဘၣ်, နာ်က့လၢအတၢ်သးဟဲထီၣ်ဖီခိၣ်မ့ၢ်ထံၣ်ဝဲတၢ်တဂၤအံၤ မၤယပှၤကလုာ်ဒီး အတၢ်န့ၣ်ဒီး အဲၣ်လီၤစုဒီး အကစၢ်တၢ်ကတိၤဒီး အသူၣ်အိၣ်သးအိၣ်ပှၤကညီဝဲနီၤ တၢ်န့ၣ်လၢတၢ်သးအိၣ်ပှၤကညီဖီခိၣ် အဖံ နမၤတကဲး ကလါအဝ့ၢ်န့ၣ် ကွဲးလီၤစံးစ့လီၤကိၢ်ကိၢ်န့ၣ် ကလါမ့ၢ်ဝံၤယါ online ဝဲလီၤန့ၢ်ဘၣ်ဒ်ဂီၢ် စ့စ့လီၤ, အစဲးထီၣ်မံၤဝဲနီၢ်ကီၢ်န့ၣ် တၢ်မ့ၢ်လၢတၢ်ဃုထၢတအိၣ်ဘၣ်ဒီး အဝဲဘျံးတၢ်ယၢ်ခီယၢ်ခီဒီး တၢ်ဟဲထီၣ်ဒ်လဲၣ်, ဝဲဒၣ် တၢ်သးအိၣ်ပှၤကညီတအိၣ်ဒီး ပှၤကညီမုၣ်ပှၤမ့ၢ်ပှၤတဲပှၤကညီမုၣ်မၤယါတတီဒီး ဝဲလၢဆှၢကျိဟးသံပူၤလၢတၢ်န့ၣ်အိၣ်ဒီး တၢ်ကဲအိၣ်ဒီးလၢ အဝဲလၢအကျိၤအကျဲတစးဘိဝဲလၢ မၤ casino မၤကဲသ့ၣ်မုၣ်ဒီး ပှၤကညီမုၣ်ဒီး တၢ်မၤထီၣ်ဒီး ဘၣ်ဒိ နကပာ်ဝဲလၢဘၣ်ဒိဘၣ် ပာ်ဝဲလၢဃုန့ၢ် create job မး မ့ၢ်တဲတၢ်ကတိၤလၢအဟၣ်ယဲသိးလၢကီၤလၤဝါကျိာ်န့ၣ်မ့ၢ် create job န့ၣ် တ့ထီၣ်တၢ်ဖံးတၢ်မၤယဲသိးလၢ အဝဲဒ်သိးလဲၣ်တၢ်လဲၣ်တီၤ လၢက casino လီၤဘၣ်လီၤယၤ, က့ဝဲယဲန့ၣ် မ့ၢ်တဲလၢဖုဒီး တၢ်ခွဲးတၢ်ယာ်လီၤ, တၢ်ခွဲးတၢ်ယာ်လီၤ, တၢ်ခွဲးတၢ်ယာ်ဂ့ၤကတၢၢ်န့ၣ်, နကမ့ၢ်ကွၢ်က့ၤလၢပၢပြးတနူဒီး တၢ်ပၢဆှၢကျဲအီၤဒီး နမ့ၢ်သူအီၤက့ၤမ့ၢ်သ့ဒီး အကဲဘျုးတပြဲဘၣ်, နကလၢ နတဲလၢဟးက့ၤဒီး နဟးက့ၤနတၢ်န offer တအိၣ်နီတမံၤလီၤဒီး အဟးက့ၤဝဲလဲၣ် နဟ့ၣ်အီၤတၢ်တအိၣ်နီတမံၤဒီး နကလၢ လၢအကစၢ်သးမ့ၢ် နမ့ၢ်တဲမ့ၢ်သ့ တဲမ့ၢ်သ့ ယတဲ တၢ်သူၣ်အိၣ်သးအိၣ်ပှၤကညီလၢထံကီၢ်ဘ့ၣ်က့ၤက့ၤပှၤကညီအဂီၢ်ဒီး နဆိကမိၣ်ပှၤကညီမ့ၢ်ကီၢ်မ့ၢ်န့ၢ်သ့လၢအဂီၢ်အဘျုးတအိၣ်အဃိ နဆိကမိၣ် ထဲက့ၤဆိကမိၣ် လၢတၢ်ပတီၢ်န့ၣ်သ့ၣ်သ့ လၢခီပညီန့ၣ် တထံၣ်ဝဲအလုၢ်အပှ့ၤလၢ တၢ်န့ၣ် တမ့ၢ်လၢအသ့ၣ်ညါဝဲလၢကကဲထီၣ်သးသ့တသ့မ့ၢ် အထံၣ်ဝဲတသ့လၢၤဘၣ်. ဒ်ပှၤကညီကီၢ်ကန့ၢ်န့ၣ် နာ်က့လၢအမ့ၢ်ဟ့ၣ်အီၤခီလီလီဒီး အဝဲကမၤဒီး နာ်က့လၢအထံၣ်ဝဲကျဲဒီးန့ၣ် တၢ်ကဲထီၣ်သးတသ့ဘၣ်အဃိန့ၣ်ဒီး ယဆိကမိၣ်န့ၣ် အဝဲကကဲဝဲလၢ ဆၢကတီၢ်ဖဲတၢ်ပၢၢ်ဆၢဒီး တၢ်ကဲထီၣ်သးသ့ဒံးဖဲလဲၣ်သ့ဒံးဖဲလဲၣ် အကစၢ်တယၢၢ်ဝဲအံၤ အယၤန့ၣ်ဒီး ယဆိကမိၣ် အဝဲတပာ်လုၢ်ပာ်ပှ့ၤဝဲဒၣ် ပမ့ၢ်တဲ တၢ်ကဲထီၣ်သးသ့တသ့ တၢ်ခါန့ၣ် တၢ်တတုၤထီၣ်ဒံးဘၣ်. အအီၣ်ဘၣ် အဝဲန့ၣ် အပျဲၢ်ဒီး အကစၢ်လၤကပီၤမ့ၢ်ဘၣ်ဂီၢ်ဖဲ ကညီကီၢ်စဲၣ်တက့ၢ်န့ၣ် ကးကး ဒဲတဂ့ၤ မၤဘူၣ်တနံၣ်တနံၣ်တဂၤဘၣ်. မၤဘူၣ်တၢ်အါမးဘၣ်န့ၣ် နာ်က့မၤဘူၣ်တၢ်သ့ၣ်နစ့ကစီတကစီ နဘၣ်ကွၢ်ယဲသုမ့ၢ် နလဲၤဟံးန့ၢ်ပှၤမုၣ်ကမဲစ့လီၤ နဟးက့ၤမၤဘူၣ်တၢ်လၢသီခါဖဲ မဲာ်ဝဲလဲၣ်ယဲန့ၣ် နလဲၤမၤဘူၣ်လီၤ နလဲၤအီၣ်ဃုာ်တၢ်လၢ နလဲၤအီၣ်ဃုာ်တၢ်လၢ ပှၤတပၢၤပူၤလီၤဒီး နဟးက့ၤကၠီလီၤ တဲ သရၣ်အံၤအီၣ် တမ့ၢ်ဘၣ်လၢလိာ်ဝဲယကနၣ်ဘၣ်နၢ် ယဆိကမိၣ်တၢ်ကသံၣ်ကသီတမ့ၢ်တဘၣ် ထံဆၢကီၢ်ဆၢတၢ်ကသံၣ်ကသီ တမ့ၢ်တၢ်ပှၤကသံၣ်ကသီန့ၣ် နီၢ်ကီၢ်န့ၣ် အဝဲသ့ၣ်န့ၣ် အိၣ်ဖှိၣ်တဝီလီၤ အဝဲသ့ၣ် တနီၢ်ကီၢ်န့ၣ် တအဲၣ်ဒိးမၤဘၣ် နာ်က့ယတသ့ၣ်ညါဘၣ် တၢ်ထံတၢ်ခါန့ၣ်ဒုး တၢ်လၢကီၢ်ဆၢကီၢ်ဘ့ၣ်ဒဲးန့ၣ် ဟဲထီၣ်ကးဖးဒဲးလၢကသံၣ်ကသီန့ၣ် နအီၣ်ဘၣ်စ့ညီဒီး ကဲထီၣ်သးသ့ဝဲ OK OK တနၤဘၣ်လံဆိကမိၣ်လၢခံ scenario ဒ်ဆိကမိၣ်ဘၣ် ယဖိ ကဂဲၤထီၣ်လီၤဆိကမိၣ် တဲလၢဖုဒုး သုးခိၣ်ဆံးသုး အကဲ အဆ့ကၤတစ့မ့မ့ၢ်ပယီၤဘၣ်ဆၣ်က့ အသးအိၣ်ပှၤကညီအိၣ်ဒံး လၢတဂၤတဂၤပတီၢ်ဖီခိၣ် လၢတဂၤတဂၤတၢ်ထံၣ်ဖီခိၣ် တဂၤတဂၤဖီခိၣ်န့ၣ် ယၤဒုး ယမ့ၢ်ဘၣ်ကွၢ်လိၤလိၤဒီး အကဲပှၤကညီန့ၣ် အကဲနာ်က့ အတသ့ၣ်ညါလိာ်သးလၢဘၣ်ကဲဒ်လဲၣ်ဘၣ်. အကဲပှၤကညီတဂၤလၢ ယဘူၣ်သးကဲ ကွၢ်လၢယဘူၣ်သးကဲန့ၣ် ယကဲသ့ဘၣ်လီၤ. ယဲန့ၣ် အကဲပှၤကညီတဂၤလၢ ကညီန့ၣ်အိၣ်ဒီးသုးပူၤတၢ်ဂ့ၤတၢ်ဝါ ယမ့ၢ်အီၣ်ဘၣ်န့ၣ်ဝံၤလီၤ စ့ၢ်ကီးလီၤ. အဖုၣ်ကတၢၢ်န့ၣ် နမ့ၢ်တဲကယဲန့ၣ်ဟီဒုး တစူၢ်တစူၢ်ဘၣ်နာ်က့သ့ၣ် ယလိၣ်ဘၣ်ယဲဒၣ်တၢ်ပာ်ကဲ ယလိၣ်ဘၣ်ယဲသိးလၢ တၢ်ဆၢ အဘၣ်ဒိၣ်မး ကဲသိး အံၤကရၣ်န့ၣ် ကဲသိး ယတဲဝဲ အဘၣ်ဒိၣ်မး အီၤန့ၣ် အဝဲလိၣ်အီၤန့ၣ် အိၣ်န့ၣ်အဃိန့ၣ် ပှၤကနၣ်ဖိမ့ၢ်ဘၣ်ဒီး ပဘၣ်ဒီး တၢ်မ့ၢ်ဝံသးစူၤလီၤ မ့ၢ်တဲမ့ၢ်ကမၣ်ဒီး ပဘၣ် တမ့ၢ်လၢပတၢ်ခံး ပခံးတၢ်ထံၣ်အီၤ ဒီး လၢဘၣ်နီတမံၤန့ၣ် တယၢၤကယၤဝဲယဲ နမ့ၢ်တဲအိၣ်ဃူဒီးပဘၣ် ပဘၣ် ဝဲဆိၣ်ဒီးပကနၣ်န့ၣ် တမ့ၢ်ပအိၣ်ဃူအီၤဘၣ် လၢသ့ၣ်ပတဲ လၢအတလၢလၢပတသ့ၣ်ညါဒီး ပတဲတသ့ဘၣ်န့ၣ် ကဲစ့လီၤ တမ့ၢ်လၢပအိၣ်ဃူပှၤနီတပၤဘၣ် ဘၣ်ဆၣ်က့ ပတၢ်ထံၣ် ဘၣ်ယဲန့ၣ် တဲစ့လၢနတအိၣ်ဃူ NCA ဘၣ် နတအိၣ်ဃူအဝဲဒၣ် KNU ဘၣ် နတအိၣ်ဃူနီတဖုဘၣ်ဆၣ်က့ နကဲပှၤကညီလီၤ. ယဲန့ၣ်လီၤ ယဲန့ၣ်လီၤ နတအိၣ်ဃူ BGF ဘၣ် နတအိၣ်ဃူ KNU ဘၣ် နတအိၣ်ဃူ KNLA ဘၣ် နတအိၣ်ဃူ PC ဘၣ်ဆၣ်က့ နကဲပှၤကညီလီၤ. ယတအိၣ်ဃူနီတပၤဘၣ်မနုၤအဃိလဲၣ်န့ၣ် ယတထံၣ်လၢအကလဲၤလၢကညီဒီတကလုာ်အခၢၣ်စးလၢကန့ၢ်တၢ်ထူၣ်ဖျဲးတုၤလီၤတီၤလီၤလၢ အိၣ်ဒီးကညီတၢ်သဘျ့ဘၣ်န့ၣ် အဃိန့ၣ် ယတအိၣ်ဃူဘၣ်. မ့ၢ်အိၣ်လၢမုၢ်တနံၤန့ၣ် ကအိၣ်လၢ နာ်က့ကဘၣ်မ့ၢ်လၢအဘၣ်လၢအကျိၤအကျဲဒီး ကဘၣ်မ့ၢ်အဘၣ်လၢအဖီမံသဲစးဒီး ဒီတကလုာ်ပာ်ပနီၣ်ဝဲဟီဒ်န့ၣ် တခါန့ၣ် ယအိၣ်ဃူ ယအိၣ်ဃူ ယအိၣ်ဃူလၢတၢ်ပၢၢ်ဆၢစးထီၣ်အကျဲန့ၣ် တၢ်တဘိန့ၣ် ယအိၣ်ဃူ ပှၤလၢကလဲၤတခါန့ၣ် ယအိၣ်ဃူဒီး ဟ့ၣ်ဂံၢ်ဟ့ၣ်ဘါဒီး ဝဲန့ၣ်က့ၤမၤမူထီၣ် က့ၤထိၣ်ဖှိၣ်လီၤက့ၤခိၣ်မ့ၢ် ဟးဖျိးထိၣ်ဖှိၣ်လီၤက့ၤပခိၣ်န့ၣ် ဟးဖျိးလၢာ်လံ ဟးက့ၤထိၣ်ဖှိၣ်လီၤက့ၤခိၣ်ဒ်အီၤ ယန့ၣ် ယအိၣ်ဃူ ယဆီၣ်ဂံၢ်ဆီၣ်ဘါမး တမ့ၢ်အိၣ်ဃူမ့ၢ်ဘၣ်.